ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. တနံၤညါအံၤလါယနူၤအါရံၤထီၣ် 12 သီ 2022 နံၣ်အနံၤ ပအဲၣ်ဒိးပာ်ဖျါထီၣ်န့ၢ်ပှၤဒိကနၣ်တၢ်ဖိလၢတၢ်ကစီၣ်ကိၢ်ကိၢ်လၢၤလၢၤတနံၤညါအံၤန့ၣ်မ့ၢ်ဝဲဒၣ် ပယီၤသုးအကဘီယူၤဟဲခးလီၤတၢ်လၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်အဟီၣ်ကဝီၤပူၤအဂ့ၢ်န့ၣ်လီၤ. ပသ့ၣ်ညါဘၣ်ဖဲတနံၤညါအံၤလါယနူၤအါရံၤထီၣ် 12 သီ 2022 နံၣ်အနံၤ ပယီၤသုးအကဘီယူၤဟဲခးလီၤတၢ်လၢ မုၢ်တြီၢ်ကီၢ်ရ့ၣ်သုးက့ယဲၢ်အဟီၣ်ကဝီၤပူၤလၢတၢ်လီၢ်ခံတီၤန့ၣ်လီၤ. တၢ်လီၢ်တၢတတီၤလၢပယီၤသုးအကဘီယူၤဟဲခးလီၤတၢ်န့ၣ်မ့ၢ်ဝဲဒၣ်ဖဲ ဒွဲၣ်လိကီၢ်ဆၣ် မဲၢ်သ့ၣ်ကရူၢ် လၢထူၣ်ဖိသဝီ ဒီးအတၢ်ဟဲခးလီၤဘျီဝဲန့ၣ် တ့ၢ်လီၤဝဲဒၣ်မ့ၣ်ပိၢ်ဖးဒိၣ်ခံဖျၢၣ် ဖဲဂီၤခီ 1 နၣ်ရံၣ်အဆၢကတီၢ်န့ၣ်လီၤ. ဒီးတၢ်လီၢ်ခံတီၤတတီၤလၢပယီၤသုးအကဘီယူၤဟဲတ့ၢ်လီၤမ့ၣ်ပိၢ်န့ၣ်မ့ၢ်ဝဲဒၣ်ဖဲ ဒွဲၣ်လိကီၢ်ဆၣ် မးထီကရူၢ် ဒီးလၢၢ်ဂံၢ်ထၣ်အဟီၣ်ကဝီၤပူၤန့ၣ်လီၤ. ဒီးဟဲတ့ၢ်လီၤဝဲဒၣ်မ့ၣ်စ့ၢ်ကီးဖဲမုၢ်နၤခီ 1 နၣ်ရံၣ်ဘျဲၣ်အဆၢကတီၢ်န့ၣ်လီၤ. ဒီးပယီၤသုးအတၢ်ဟဲခးလီၤတၢ်ခံဘျီလၢာ်အဖီခိၣ်န့ၣ် ဘၣ်ဟးဂီၤဝဲဒၣ်သဝီဖိအဟံၣ်တဖျၢၣ် ဒီးတၢ်ဆါဟံၣ်တနီၤန့ၣ်လီၤ. မ့မ့ၢ်လၢပှၤကညီတခီန့ၣ် တၢ်ဘၣ်ဒိဘၣ်ထံးတအိၣ်ဝဲဘၣ်န့ၣ်လီၤ. ဒီးလၢကဘီယူၤအတၢ်ဟဲခးလီၤတၢ်ဒ်အံၤအဖီခိၣ်န့ၣ် သုးခိၣ်လၢတၢ်မဲာ်ညါတဂၤစံးဘၣ်ပှၤဒ်အံၤန့ၣ်လီၤ. ခးလၢ ဖဲတဂီၤညါအံၤ 1 နၣ်ရံၣ် ကတီၢ်ဖဲန့ၣ်နီၤ 1 နၣ်ရံၣ် တၢ်ခးလီၤဝဲတၢ်ဘၣ်ဒိဘၣ်ထံးတအိၣ် ခးဝဲ အဝဲတၢ်ဆါဟံၣ် ဘၣ်ဒိတၢ်ဟးလီၤ တၢ်တိာ်တီတဖျၢၣ်လီၤ. မ့ၢ်တၢ်ဂုၤတၢ်ဂၤ ဒ်သိး တၢ်ဖိတၢ်လံၤအဂၤဒီး တၢ်ဘၣ်ဒိဘၣ်ထံးတအိၣ်နီတမံၤဘၣ်နီၤ. ဒီးလၢ လၢၢ်ဂံၢ်ထၣ်တတီၤန့ၣ်ခးလီၤဝဲခံဖျၢၣ် ဘၣ်ဆၣ်ဟဲခးဝဲန့ၣ် အဝဲတၢ်ဘၣ်ဒိဘၣ်ထံးတအိၣ်က့ၤဘၣ်, တၢ်ဂၤဂီၤတအိၣ်က့ၤဘၣ်နီၤ. ပမ့ၢ်ထံဖိကီၢ်ဖိကမျၢၢ်ဒီး အဝဲ ဘၣ်အတုၤအတၢ်စုတၢ်လီၤအဂၤလီၤနီၤ. တအိၣ်လၢဒူသဝီပူၤ လၢ အဝဲတၢ်ဖံးအီၣ်မၤအီၣ်လီၤ. ဒီးပယီၤသုးအကဘီယူၤအတၢ်ဟဲခးလီၤတၢ်လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်အဟီၣ်ကဝီၤပူၤန့ၣ် စးထီၣ်လၢ 2022 ထီၣ်တုၤလၢခဲအံၤန့ၣ် အိၣ်လံဝဲဒၣ် သၢဘျီလံန့ၣ်လီၤ. တၢတဘျီန့ၣ်မ့ၢ်ဝဲဒၣ်ဖဲလါယနူၤအါရံၤထီၣ် 3 သီ 2022 နံၣ်အနံၤ, ဒီးတနံၤညါအံၤလါယနူၤအါရံၤထီၣ် 12 သီ 2022 နံၣ်အနံၤ ဟဲခးကဒီးတၢ်ခံဘျီအဃိသတးန့ၣ် လၢ 2022 ထီၣ်တုၤလၢခဲအံၤန့ၣ် ပယီၤသုးဟဲခးတၢ်လၢကဘီယူၤလၢမုၢ်တြီၢ်ကီၢ်ရ့ၣ်သုးက့ယဲၢ်အဟီၣ်ကဝီၤပူၤန့ၣ် အိၣ်ဝဲဒၣ်သၢဘျီလံန့ၣ်လီၤ. ပယီၤသုးအကဘီယူၤဟဲခးတၢ်အံၤ အါတက့ၢ်မ့ၢ်ဒၣ်လၢ မုၢ်နၤခီဖီဖီမုၢ် ပှၤမံမုၢ်အဆၢကတီၢ်န့ၣ်လီၤ. ဒီးအါန့ၢ်အန့ၣ် တနံၤညါအံၤ လါယနူၤအါရံၤထီၣ် 12 သီ 2022 နံၣ်အနံၤ ပယီၤသုးလၢအဟဲထီၣ်အိၣ်လၢတီၢ်သိလိ ထွံၣ်သံအုၣ် ဖှ့ထီၣ်ရူၢ်အဟီၣ်ကဝီၤပူၤတဖၣ်န့ၣ် ခးနါစိၤဝဲဒၣ်ကျိဖးဒိၣ်အါအါဂီၢ်ဂီၢ်လၢ ကမျၢၢ်ထံဖိကီၢ်ဖိတၢ်ဖံးအီၣ်မၤအီၣ်အလီၢ်န့ၣ် ပသ့ၣ်ညါဘၣ်လီၤ. အဝဲအံၤမ့ၢ်ဝဲဒၣ်မုၢ်တြီၢ်ကီၢ်ရ့ၣ် ပှၤဘၣ်မူဘၣ်ဒါသ့ၣ်တဖၣ်ဒုးသ့ၣ်ညါဘၣ်ပှၤ တၢ်လၢအမၤသးကိၢ်ကိၢ်လၢၤလၢၤလၢ သုးက့ယဲၢ်မုၢ်တြီၢ်ကီၢ်ရ့ၣ်အဟီၣ်ကဝီၤပူၤန့ၣ်လီၤ. တနံၤညါအံၤတၢ်ကစီၣ်လၢ ပဒုးသ့ၣ်ညါပှၤဒိကနၣ်တၢ်ဖိန့ၣ်မ့ၢ်ဒၣ်ပှဲၤန့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဘၣ်မုာ်ထီဘိတက့ၢ်. တၢ်ဘျုး.